ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါမးရှး 22 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤအံၤကတဲဘၣ်တၢ်ကစီၣ်အခိၣ်တီဝဲလွံၢ်ထံၣ်နီၤ. တၢ်တထံၣ်န့ၣ်မ့ၢ်လၢသုးက့ယဲၢ်နီၤ, ဒ်ဒီး ကဘီယူၤဟဲခးလီၤတၢ်ဆူကမျၢၢ်ဒူသဝီပူၤနီၤ, တၢ်ကစီၣ်ပာ်ဖျါတခါဒီး ခံခါတခါမ့ၢ်လၢဖၣ်ပူၣ်နီၤ, ပယီၤသုးကလၢၤလၢမ့ၢ်ဝဲဒၣ် 34 ဝး 341 43 ဒီး 19 သုးကလၢၤသ့ၣ်တဖၣ်န့ၣ် တၢ်လဲၤခးဒီး drone နီၤ, တၢ်မၤတၢ်ထီၣ်ဒုးမး တၢ်ကစီၣ်ပာ်ဖျါတခါနီၤ. ဒီးသၢခါတခါန့ၣ်ဒီး ကီၢ်ဆၢနီၤ, ဒုၣ်ဒါသုးကလၢၤတဖၣ် သုးတလီၤကွံအဝဲအဂီၢ်န့ၣ် သူဝဲဒၣ်ကလံၤတၢ်ဒုးဆူၣ်ဆူၣ်ကလဲာ်နီၤ, မ့ၢ်ဝဲဒၣ်လၢသုးက့ဃုပၢပြးလီၢ်ကဝီၤတၢ်ကဒုး တၢ်ကစီၣ်ပာ်ဖျါနီၤ. ဒီးလွံၢ်ပိာ်တပိာ်န့ၣ် ကမ့ၢ်ဝဲဒၣ်လၢကခ့ၣ်သုးမုၢ်ဒိၣ်နီၤ, ထီၣ်မၤန့ၢ်ကဒီးဝဲဒၣ်ဒုၣ်ဒါသုးမီၤစိရိၤ 438 ဒီး 616 ဒီး ဒုၣ်ဒါသုးမီၤစိရိၤသုးကလၢၤခံဖျၢၣ်ဒီးနီၤ, တၢ်ကစီၣ်ပာ်ဖျါ. ဒီးဖဲမဟါန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်တၢ်သံစရီန့ၣ်လီၤနီၤ. တဲဆိလၢသုးက့ယဲၢ်တၢ်ကစီၣ်ခံဘိနီၤ. တဲဝဲဒၣ်ပယီၤသုးကီၣ်ကးကဘီယူၤ ဒုးသုးဟဲခးလီၤတၢ်ဆူကမျၢၢ်အဒူသဝီဒီးနီၤ, ဘၣ်ဟးဂီၤဝဲဒၣ်ဟံၣ်နွံဖျၢၣ်, ဘၣ်သံဃုာ်ဝဲဒၣ်ထိးဃိးဒုဒီးမဲာ်တဲးလဲးဃုဒုဒီးနီၤ, ဝဲဒၣ် KNLA သုးက့နီၣ်ဂံၢ် 5 အပှၤနုာ်လီၤခးဝဲဒၣ် ပယီၤသုးကလၢၤအပှၤသံထီၣ်ဝဲသၢဂၤဒီးနီၤ, ဘၣ်ဒိဝဲဒၣ်သၢဂၤ တၢ်ကစီၣ်ပာ်ဖျါနီၤ. ပယီၤသုးကီၣ်ကးအကရူၢ်နီၤ ဟူးဂဲၤဒီးနီၤ, သူအါထီၣ်ဝဲဒၣ်ကလံၤကျါတၢ်ထီၣ်ဒုး ကလုာ်ဒူၣ်ဖိလၢအထီဒါသုးမီၤစိရိၤ တၢ်ထီၣ်ဒုးနီၤ, ကလုာ်ဒူၣ်ဖိလၢအထီဒါသုးမီၤစိရိၤသနူအၢသီတဖၣ်ဒီးနီၤ, ခးတပျုာ်တပျီၤဝဲဒၣ်တၢ်ဆူကမျၢၢ်အဒူသဝီ, တၢ်ဖံးအီၣ်မၤအီၣ်လီၢ်ကျဲဒီးနီၤ, တၢ်လဲၤတၢ်က့ၤကျဲတဖၣ်အပူၤနီၤ, ခဲအံၤခဲအံၤအဃိဒီး ကဲထီၣ်ဝဲတၢ်ကီတၢ်ခဲတပယူာ်ဃီလၢကမျၢၢ်ထံဖိကီၢ်ဖိတဖၣ်အဂီၢ်န့ၣ်လီၤ. ဒ်န့ၣ်အသိး ဝဲဒၣ် KNLA သုးအပှၤစ့ၢ်ကီးနုာ်လီၤခးဝဲဒၣ် ဒုၣ်ဒါသုးမီၤစိရိၤအပှၤကီၣ်ကးလၢအမၤထီဒါဝဲကမျၢၢ် ထံဖိကီၢ်ဖိတၢ်ခွဲးတၢ်ယာ်ဒ်အံၤတဖၣ်န့ၣ်လီၤ. ဖဲလါမးရှး 21 သီနီၤ 2024 နံၣ်အနံၤဂီၤနီၤ, ဖဲ 12 နၣ်ရံၣ် 40 မံးနံးအဆၢကတီၢ်နီၤ, ပယီၤသုးကီၣ်ကးအကဘီယူၤဒုးသုးတဘ့ၣ်ဟဲတ့ၢ်လီၤမ့ၣ်ပိၢ်ဖးဒိၣ်ဖဲလူၤသီကီၢ်ဆၣ် ဘီသ့ၣ်ထၣ်ကရူၢ်နီၤ, ပနီၣ်ကျဲသဝီန့ၣ်ခံဖျၢၣ်ဒီးနီၤ ဘၣ်ဟးဂီၤကွံာ်ဝဲဒၣ် ကမျၢၢ်အဟံၣ်နွံဖျၢၣ်န့ၣ်လီၤ. ကမျၢၢ်လၢအဟံၣ်ဟးဂီၤသ့ၣ်တဖၣ်န့ၣ်မ့ၢ်ဝဲဒၣ် တဂၤန့ၣ် စီၤဖိအဲၣ်, ခံဂၤန့ၣ် စီၤကိၣ်ထွ့နီၤ, သၢဂၤန့ၣ် စီၤဆၣ်ဘူၣ်, လွံၢ်ဂၤန့ၣ် နီၢ်သးခု, ယဲၢ်ဂၤန့ၣ် ဖိနီၢ်အဲၣ်, ဃုဂၤန့ၣ် စီၤဆၣ်ဂ့ၤလွဲဒီးနီၤ, နွံဂၤန့ၣ်မ့ၢ်ဝဲဒၣ်လၢ စီၤနူအဟံၣ်သ့ၣ်တဖၣ်န့ၣ်လီၤ. ပိာ်ထွဲထီၣ်အခံ ဘၣ်သံဃုာ်ဝဲဒၣ်သဝီဖိသ့ၣ်တဖၣ်အံၤ အဆၣ်ဖိကီၢ်ဖိဒ်အမ့ၢ်ဝဲဒၣ်ထိးဃိးဒုဒီးမဲာ်တဲးလဲးဃုဒုန့ၣ်လီၤ. တကတီၢ်ဃီနီၤ ပယီၤသုးကီၣ်ကး အကဘီယူၤဒုးသုးအသီတဘ့ၣ် ဟဲတ့ၢ်လီၤကဒီးဝဲဒၣ်မ့ၣ်ပိၢ်ဖးဒိၣ်တဖျၢၣ်ဖဲဒွဲၣ်လိသဝီပူၤတဖျၢၣ်န့ၣ်လီၤ. တနံၤဃီအကတီၢ်ကိးပူၤန့ၣ် ဟါခီ 12 နၣ်ရံၣ် 38 မံးနံး တုၤလၢ 2 နၣ်ရံၣ် 12 မံးနံးအဆၢကတီၢ်နီၤ, ပယီၤသုးကီၣ်ကးအကဘီယူၤဒုးသုးဟဲတ့ၢ်လီၤဒီးဝဲဒၣ်မ့ၣ်ပိၢ်ဖးဒိၣ် 43 ဖျၢၣ်ဖဲလူၤသီကီၢ်ဆၣ် ဘီသ့ၣ်ထၣ်ကရူၢ်တဘ့ၣ်ဃီအပူၤ သဝီလၢအမ့ၢ်ဝဲဒၣ် ထူၣ်မီဒၢ နံၣ်ဒိၣ်ထၣ်ဒီးနီၤ တၤဒိၣ်ထၣ်သဝီအပူၤန့ၣ်လီၤ. တကတီၢ်ဃီနီၤ ဖဲဟါ 3 နၣ်ရံၣ်အဆၢကတီၢ်နီၤ KNLA သုးက့နီၣ်ဂံၢ် 5 ဒြိကရူၢ်လဲၤခးလီၤဒီးမ့ၣ်ပိၢ်ဖဲဖၣ်ပူၣ်အသုးကလၢၤ လၢအမ့ၢ်ဝဲဒၣ် ခီၣ်သုးရ့ၣ် ခလရ 19 အသုးရ့ၣ်တဘျီဒီးနီၤ ပယီၤသုးကီၣ်ကးအပှၤသံဝဲဒၣ်တဂၤ, တကတီၢ်ဃီဖဲဟါခီ မုၢ်ဃ့ၢ်လီၤ 1 နၣ်ရံၣ် 3 မံးနံးအဆၢကတီၢ် လၢ 2 နၣ်ရံၣ် 7 မံးနံးအဆၢကတီၢ်န့ၣ် ပယီၤသုးကီၣ်ကး drone ဟဲတ့ၢ်လီၤဝဲဒၣ်မ့ၣ်ပိၢ်ဖဲဘုသူၣ်ကီၢ်ဆၣ်နီၤ မဲာ်ကျီထၣ်ကရူၢ် ဒီးဘိးထၣ်သဝီကပိာ်ကပၤခဲလၢာ်နွံဘျီဒီး တ့ၢ်လီၤဝဲမ့ၣ်ပိၢ်အိၣ်ဝဲဒၣ်ဖျၢၣ် 20 န့ၣ်လီၤ. ဒ်န့ၣ်အသိးဖဲ မဟါတနံၤ လါမၢ်ၡးအသီ 20, 24, 2024 နံၣ်အဂီၤခီနီၤ အနၣ်ရံၣ် 23 မံးနံးအဆၢကတီၢ်န့ၣ်နီၤ ပဝဲဒၣ် KNLA သုးက့နီၣ်ဂံၢ် 5 ဒီးသုးပာ်ဖှိၣ်တဖၣ်နုာ်လီၤခးဝဲဒၣ် ဒုၣ်ဒါသုးမီၤစိရိၤဖဲဖၣ်ပူၣ်သုးကလၢၤ ခလရ 19 နီၤ ခီၣ်သုးရ့ၣ် အသုးကလၢၤကိးပူၤဒီးစုဘျၢအဃိန့ၣ်ဒီး ဒုၣ်ဒါသုးမီၤစိရိၤန့ၣ် သံဝဲခံဂၤဘၣ်ဒိဒီးဝဲသၢဂၤနီၤ. တကတီၢ်ဃီဖဲဟါခီလီၤ 5 နၣ်ရံၣ်မံးနံး 10 ဆၢကတီၢ်နီၤ ပယီၤသုးကီၣ်ကး drone န့ၣ် ဟဲတ့ၢ်လီၤဒီးမ့ၣ်ပိၢ်ဖဲဘုသူၣ်ကီၢ်ဆၣ်ခီပူၤကရူၢ် ဖဲလ့ကွဲၤလိာ်နီၤ ဖဲမ့ၢ်ယၤခံနီၤ သဝီဒီးန့ၣ် ယဲၢ်ဖျၢၣ်ဒၣ် မၤကဒီးဖဲဟါခီလီၤ 8 နၣ်ရံၣ် 16 မံးနံးအဆၢကတီၢ်န့ၣ် ပယီၤသုးကီၣ်ကး အိၣ်ဖၣ်ပူၣ်အသုးကလၢၤဒီး ခးလီၤဝဲဒၣ်ကျိဖးဒိၣ် 81 မမ တဖျၢၣ်ဆူ မဲာ်ကျီကရူၢ် ထံဖီခါတၢ်သဝီပူၤတဖျၢၣ်ဒီးန့ၣ်လီၤ. အမ့ၢ်လၢဒုၣ်ဒါသုးမီၤစိရိၤတၢ်ဟူးတၢ်ဂဲၤခးကျိဖးဒိၣ်လၢဒူသဝီပူၤနီၤ, ပှၤလဲၤထီၣ်မၤဝဲတၢ်ထီၣ်ဒုးလၢအတၢ်လီၢ်က့မးနီၤ. ကန့ၣ်အဃိန့ၣ် ယကစးတဲဘၣ်ဝဲဒၣ်လၢဘၣ်ဃးလၢ တၢ်မၤလဲၤထီၣ်ဝဲတၢ်ထီၣ်ဒုးဝဲဒၣ် ဖဲဖၣ်ပူၣ်မးနီၤ. တၢ်ကစီၣ်န့ၣ် ယကွၢ်ဒၣ်လၢ Salween Press နီၤ, တဲဝဲဒၣ် ဖၣ်ပူၣ်မြို့ စစ်ကောင်စီဗျူဟာနီၤ ဒရုန်းဖြင့် တိုက်ခိုက်ခံရနီၤ, စစ်ကောင်စီ Jet Fighter ဖြင့် တန်ပြန်ဗုံးကြဲနီၤ, တပ်မိသားစုများ ထွက်ခွာခွင့်ပြုရန် တောင်းဆိုမရနီၤ. ကီၢ်မ့ၢ်ဝဲဒၣ်ဖဲဖၣ်ပူၣ်မးနီၤ, ဒုၣ်ဒါသုးမီၤစိရိၤ အဗျူဟာကုန်း အဗျူဟာစခန်းမးနီၤ, ဗျူဟာန့ၣ် 434 မး, 341, 340, 340 ဒီးဝဲဒၣ် 19 နီၤ, အသုးရ့ၣ်သ့ၣ်တဖၣ်န့ၣ် တၢ်လဲၤခးဒီး drone မ့ၣ်ပိၢ်ဃိန့ၣ် ဒုၣ်ဒါသုးမီၤစိရိၤန့ၣ် သူကဒါဝဲလၢကဘီယူၤဒုးသုးသ့ၣ်တဖၣ်ဟဲတဲလီၤဒါဒီးမ့ၣ်ပိၢ်နီၤ. ဒီးဒုၣ်ဒါသုးမီၤစိရိၤအပှၤဟံၣ်ဖိဃီဖိသ့ၣ်တဖၣ်န့ၣ် ဃ့ဝဲအခွဲးလၢကဟးထီၣ်ကွံာ်လၢအသုးကလၢၤပူၤန့ၣ် တၢ်တဟ့ၣ်အခွဲးဘၣ်နီၤ. ဘၣ်ဒီးအိၣ်ဝဲတဘူၣ်လၢၤဘၣ်နီၤ, တၢ်ကထီၣ်သ့ဝဲဒၣ်ဖၣ်ပူၣ်ဝ့ၢ်လီၤနီၤ, လၢသုတၢ်ကစီၣ်ပာ်ဖျါနီၤ. တဲဝဲဒၣ် ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ ပၢပြးလီၢ်ကဝီၤမ့ၢ်လၢသုးက့နီၣ်ဂံၢ် 5 ကိးပူၤနီၤ, ဖဲမုၢ်တြီၢ်ကီၢ်ရ့ၣ် ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲဖၣ်ပူၣ်အဝ့ၢ် အမံၤဒိၣ်ဝဲဒၣ်မ့ၢ်လၢ ဗျူဟာ အသုးကလၢၤန့ၣ် လၢ 434 အိၣ်ဆီလီၤသးဖဲ ဝ့ၢ်မိၢ်မးနီၤ. တၢ်လီၢ်တတီၤန့ၣ် ဝ့ၢ်မိၢ်န့ၣ် အစုဒုၣ်စုတီၤဖီလာ် အသုးကလၢၤခဲလၢာ်မး တၢ်လဲၤထီၣ်မၤတၢ်ထီၣ်ဒုးစးထီၣ်ဖဲ 18 သီအနံၤနီၤ, တၢ်လဲၤခးဒီး drone ဝဲဒၣ်န့ၣ်နီၤ, သ့ၣ်ညါဘၣ်လၢသုးက့တၢ်ကစီၣ်ပာ်ဖျါန့ၣ်လီၤနီၤ. ဖၣ်ပူၣ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်ဝဲဒၣ်လွံၢ်ဖျၢၣ်မးနီၤ, 34 ဝး 341 နီၤ, ဒီး 434 န့ၣ်လၢ ဗျူဟာစခန်းမးနီၤ, 19 အံၤန့ၣ်လၢဒုၣ်ဒါသုးမီၤစိရိၤအသုးကလၢၤ အဝဲဒၣ် လၢအိၣ်ဝဲလၢညါညါလံမးနီၤ, အဝဲဒၣ်မ့ၢ်ခ့တၢ်ယဲနီၤ အဝဲဒၣ်သုးကလၢၤလွံၢ်ဖျၢၣ်န့ၣ် တၢ်လဲၤခးဒီး drone အိၣ်ဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤအဗျူဟာ စုဒုၣ်စုတီၤဖီလာ်ဝဲဒၣ်သုးရ့ၣ်လွံၢ်ရ့ၣ်န့ၣ် အိၣ်ဆီလီၤသးဖဲဖၣ်ပူၣ်မးနီၤ, တၢ်လဲၤခးဝဲဒၣ်အဃိန့ၣ် ဒုၣ်ဒါသုးမီၤစိရိၤတကပၤ နာ်က့န့ၣ် သူကဒါဝဲလၢအဝဲဒၣ်ကဘီယူၤဒုးသုးနီၤ, Jet Fighter သ့ၣ်တဖၣ်န့ၣ် ဟဲခးလီၤက့ၤဝဲဒၣ်အိၣ်ဝဲစ့ၢ်ကီးန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် သူဝဲဒၣ် drone က့နီၤ, သူဝဲဒၣ် drone က့ဒီးအဃိန့ၣ် ဟဲခးလီၤတၢ်န့ၣ် ဖဲဖၣ်ပူၣ်အဂီၢ်ဃၢၤသဝီသ့ၣ်တဖၣ်န့ၣ် ဟဲတၢၤလီၤမ့ၣ်ပိၢ်အိၣ်ဝဲဒၣ်န့ၣ်လီၤနီၤ. ပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ် လဲၤမၤတၢ်ထီၣ်ဒုးအဃိန့ၣ် ဒုၣ်ဒါသုးမီၤစိရိၤတကပၤဟံၣ်ဖိဃီဖိအိၣ်လၢအသုးကလၢၤကိးပူၤမးနီၤ, လၢအတၢ်ညံပူၤသ့ၣ်တဖၣ်န့ၣ် ဒ်သိးကဟးထီၣ်ဝဲတၢ်ချၢဃ့အဂီၢ်န့ၣ်နီၤ, ဃ့ဝဲဒၣ်တၢ်ကလုၢ်လၢတၢ်ဖီခိၣ်လၢအဝဲဒၣ် အဝဲသ့ၣ်အိၣ်တပၤန့ၣ် ဃ့လၢမ့ၢ်အီၤလဲၣ်န့ၣ်နီၤ, တၢ်တဟ့ၣ်ဝဲခွဲးဘၣ်နီၤ, အဝဲသ့ၣ်န့ၣ် ကဘၣ်အိၣ်တူၢ်သံသးဖဲအစခန်းပူၤန့ၣ်နီၤ, တၢ်လၢမ့ၣ်ပိၢ် drone မ့ၣ်ပိၢ် ကိးမုၢ်နံၤကိးမုၢ်နံၤန့ၣ် တူၢ်ဝဲပှဲၤဘၣ်နီၤ. ကန့ၣ်အသိးန့ၣ် ဖၣ်ပူၣ် ဒုၣ်ဒါသုးမီၤစိရိၤအဗျူဟာသုးကလၢၤ အစုဒုၣ်စုတီၤဖီလာ် သုးရ့ၣ်လွံၢ်ရ့ၣ်န့ၣ် ပှၤတဂ့ၢ်နီၣ်ဒီး ပခးတယာ်ဝဲလၢ ပှၤဃုသ့ၣ်ညါဝဲဒၣ်လၢ ပှၤဃုသ့ၣ်ညါသုးတၢ်အိၣ်သးသ့ၣ်တဖၣ်မးနီၤ, တၢ်ဝဲနီၣ်ဒီးန့ၣ် ကအိၣ်ဝဲဒၣ်ပှၤ 500 ဃိးဃၢၤန့ၣ်လီၤနီၤ, အါန့ၢ်မ့ၢ် 500 ဝဲဒၣ်ဒီး ဖဲအိၣ်ဖၣ်ပူၣ်လီၢ်ကဝီၤမးနီၤ, တၢ်မၤမ့ၢ်အိၣ်တၢ်ချၢဃ့သ့ၣ်တဖၣ်ပာ်ဖှိၣ်န့ၣ် အိၣ်ဘျုးက့ၤန့ၣ်နီၤ, တၢ်စခန်းတၢ်ချၢဃ့န့ၣ် အိၣ်ဒံးက့ၤမးနီၤ. ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်ဒီး ပဝဲဒၣ်တၢ်ပၢဆှၢကရူၢ်ကရၢလဲၤနုာ်လီၤခးအဃိန့ၣ် အတၢ်သံတၢ်ဘၣ်ဒိဘၣ်ထံးအိၣ်ဝဲဒၣ်ဃီလီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် သူကဒါဝဲလၢကဘီယူၤဒုးသုးလၢ Jet Fighter သ့ၣ်တဖၣ်န့ၣ် ဟဲခးလီၤကဒါန့ၣ် တၢ်လီၤမ့ၣ်ပိၢ်အိၣ်ဝဲဒၣ်ဒီးနီၤ. ဘၣ်ဆၣ်သနာ်က့န့ၣ် ဟဲတၢၤလီၤမ့ၣ်ပိၢ်န့ၣ် တဒ်သိးလၢညါအသိးလၢၤဘၣ်နီၤ. လၢညါန့ၣ် ဟဲတၢၤလီၤမ့ၣ်ပိၢ်န့ၣ် ဟဲဝဲအဝီအါန့ၣ် ဟဲခးဝဲဒၣ်န့ၣ် ဟဲယူၤဝဲကဘူၣ်ယဲန့ၣ်နီၤ. ခဲအံၤဘျီန့ၣ် အကွဲးပယီၤကနီၤတဲညါမး အရင်လို အတင့်မရဲတော့ဘူးနီၤ. ခီပညီ ဟဲဝဲတဘူၣ်ဒ်သိးလၢညါအသိးလၢၤဘၣ်နီၤ. လၢညါအသိးန့ၣ် အဝဲဟဲဝဲဘူၣ်မးနီၤ. ခီပညီ ဟဲယူၤလီၤဝဲဘူၣ် ဟဲခးဝဲန့ၣ် အ helicopter ဝဲတပၣ်ဘၣ်နီၤ. ဟဲလၢကဘီယူၤဒုးသုးဖးဒိၣ်လီၤနီၤ. မ့ၢ်လၢ helicopter ဒီး ပှၤအိၣ်ခိးလီၤပှၤအဃိဒီး အဝဲဒၣ်ကျိခီကဘီယူၤန့ၣ် ဘၣ်ကသ့ၣ်ညါဝဲလံနီၤ. အဝဲတဟဲဘၣ်နီၤ ခဲဟဲဝဲလၢ jet fighter လီၤနီၤ. ဒီးမ့မ့ၢ်လၢဖၣ်ပူၣ်ဝ့ၢ်ပူၤဂီၤန့ၣ် ခဲဖၣ်ပူၣ်ဝ့ၢ်ပူၤန့ၣ် ကမ့ၢ်ဖဲဝ့ၢ်ပူၤန့ၣ်နီၤ. ဖၣ်ပူၣ်ဝ့ၢ်ပူၤလၢ သဝီဖဲသ့ၣ်တဖၣ်န့ၣ် အိၣ်ကဲဘူးတံၢ်ဒီးဝဲဒၣ် စူးတၢ်မးနီၤ. ဒ်သိးဝ့ၢ်မိၢ်နီၤ, ဝ့ၢ်မိၢ်ဆီခိၣ်ဒီးတကူၣ်တၢ်ဒီးကဲဘူးတံၢ်ဒီးဝဲဒၣ် 341 341 ဝးလၢနီၤ. တကူၣ်တၢ်အဖီခိၣ်ဒီးအိၣ်ဝဲဒၣ် မဲာ်သရိကဲနီၤ, မဲာ်သရိကဲန့ၣ် ဆဲးထီၣ်ဝဲဒၣ်မဲာ်သရိသဝီ, သဝီသ့ၣ်တဖၣ်န့ၣ် သိးတၢ်ကစီၣ်ပာ်ဖျါန့ၣ်ခဲန့ၣ် ကံၣ်ထီၣ်လၢကၠီလံနီၤ, အိၣ်ဝဲလၢၤဘၣ်နီၤ. တဘျီန့ၣ် လၢဖၣ်ပူၣ်ဝ့ၢ်ပူၤနီၤက့မးနီၤ, ခီပညီဖၣ်ပူၣ်မ့ၢ်မးနီၤ, လၢဖၣ်ပူၣ်မ့ၢ်နီၤ ပၣ်ဃုာ်ကၠီလီၤမးနီၤ. ဖၣ်ပူၣ်ဝ့ၢ်ဖဲန့ၣ် ဒူသဝီသ့ၣ်တဖၣ် သဝီဖိသ့ၣ်တဖၣ်န့ၣ် ဃ့ၢ်ထီၣ်ကွံာ်ဝဲကၠီလံနီၤ, ပာ်တၢ်ကွံာ်ဟံၣ်ဃီနီၤ, အိၣ်တဘူၣ်လီၤနီၤ, ပှၤလဲၤထီၣ်မၤတၢ်ထီၣ်ဒုးအိၣ်တဘူၣ်ကဲဃဲနီၤ. ကန့ၣ်အဃိန့ၣ် တယံာ်လၢၤဘၣ်ဒီး ပကနၢ်ဟူဘၣ်ဒၣ်တၢ်ဒုးဖဲန့ၣ်ဒီး ပကသ့န့ၢ်ဝဲဒၣ်ဖၣ်ပူၣ်ဝ့ၢ်တပှၢ်တၢၢ်လီၤနီၤ. တၢ်ကစီၣ်ပာ်ဖျါန့ၣ်နီၤ တၢ်မၤလၢတၢ်ကစီၣ်လၢ တၢ်ဟဲမ့ၢ်လၢ Salween Press Post လီၤနီၤ. မ့ၢ်ဝဲတၢ်ကစီၣ်လၢအမုာ်လီၤမးနီၤ. တၢ်ထီၣ်ဒုးန့ၣ်အိၣ်ဝဲဒၣ်တလံာ်ပီၣ်ပဲာ်လံနီၤ ခဲအံၤနီၤ. ဒီးယကစးတဲဒၣ်လၢဘၣ်ဃးလၢသုးက့ဃုလၢဒုၣ်ဒါသုးမီၤစိရိၤသူဝဲဒၣ်ကဘီယူၤက့လီၤနီၤ. တဲဝဲဒၣ် နယ်စပ်လမ်းကြောင်းနီၤ ပှၤဟံၣ်နီၤ စစ်စခန်းများ လက်မလွတ်ရရေးနီၤ စစ်ကောင်စီက လေကြောင်းတိုက်ခိုက်မှု အပြင်းအထန် ပြုလုပ်နေ ခီပညီဒုၣ်ဒါသုးမီၤစိရိၤအသုးကလၢၤလၢအိၣ်လၢဆှီၣ်ဆၢသ့ၣ်တဖၣ်မးနီၤ, ဒ်သိးလၢသုတၢ်တလီၤကွံာ်ဘၣ်အဃိန့ၣ် တပျဲကွံာ်ဝဲစုဘၣ်, သုတပျဲကွံာ်ဝဲစုဘၣ်န့ၣ်နီၤ, ခဲအံၤန့ၣ် သူဝဲဒၣ်ကလံၤတၢ်ဒုးမၤဝဲဒၣ်ဆူၣ်ဆူၣ်ကလဲာ်မး တၢ်ကစီၣ်ပာ်ဖျါနီၤ. ကီၢ်ကၠီၣ်တဲၣ်ဒီးကီၢ်ပယီၤအဆၢ ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်အိၣ်ဆီလီၤအသးဖဲ မၠၣ်ဝတံၣ်ကီၢ်ဆၣ်အကိပူၤဖဲသင်္ဃန်းညီနောင်နီၤ, ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် ဒ်သိးလၢ သုတပျဲကွံာ်ဝဲဒၣ်ခဲလၢာ်ဘၣ်မးနီၤ, ခီပညီန့ၣ် ပသ့န့ၢ်ခံဖျၢၣ်လံန့ၣ် ဖဲသင်္ဃန်းညီနောင်နီၤ, 355 ဒီး 357 မးနီၤ, sorry, 355 ဒီး 356, 57 တမ့ၢ်ဒံးဘၣ်နီၤ. ပသ့န့ၢ်ဖဲန့ၣ်ခံဖျၢၣ် အဒိၣ်ထီၣ်ဒ် 357 မးနီၤ, ဒ်သိး 357 သုတၢ်တလီၤဘၣ်အဂီၢ်န့ၣ်ယါ, ခဲန့ၣ်မၤဝဲလၢကလံၤတၢ်ဒုးန့ၣ် ဆူၣ်ဆူၣ်ကလဲာ်မးနီၤ, ဒ်သိးဟဲခးလီၤတၢ်န့ၣ် ဒီတနံၤကျၢၤမးနီၤ, မုၢ်နၤခီန့ၣ် တၢ်တဟဲယဘၣ်, ဟဲလၢမုၢ်ဆါခီန့ၣ် ဟဲဒီတနံၤကျၢၤနီၤ. ကန့ၣ်အဃိန့ၣ် ဒူသဝီဖိသ့ၣ်တဖၣ်န့ၣ် ပအိၣ်န့ၣ်မး ဃ့ထီၣ်ကွံာ်လၢစီလံနီၤ. တဘျီအသုးကလၢၤလၢဒဲအိၣ်ဖဲလီၢ်ကဝီၤသ့ၣ်တဖၣ် ဘၣ်ထီၣ်သ့န့ၢ်တၢ်န့ၣ် ဒ်တၢ်ကစီၣ်ပာ်ဖျါန့ၣ် 355 နီၤ, 356 ဒီးဖလူ ဒီးလၢ ကၠဲးဒိနီၤ, ကၠဲးဒိန့ၣ် ပှၤကိးဝဲလၢပှၤကညီလၢကိးလၢ ဝီၢ်ရီဧါ, ကိးဘၣ်ယၤနီၤ, ဝဲကွၢ်လၢလံာ်ပူၤဒီး ကွဲးလီၤဝဲလၢ ကၠဲးဒိနီၤ, ကၠဲးဒိဒီးကိးဝဲလၢကၠဲးဒိနီၤ. ကၠဲးဒိဝဲဒၣ်စခန်းသၢဖျၢၣ်လၢအပူၤတ့ၢ်ဂ့ၤန့ၣ် ဘၣ်ထီၣ်သ့န့ၢ်ဝဲလၢကၠီလံနီၤ. ဒီးတကးဒံးဘၣ်စခန်းန့ၣ် ဘၣ်ထီၣ်သ့ဒၣ်ဝဲလၢတဲန့ၣ်ခါန့ၣ် ကမ့ၢ်လၢ မၠၣ်ဝတံၣ်ကီၢ်ဆၣ်န့ၣ်မး လၢသင်္ဃန်းညီနောင် အန့ၣ်ပာ်နီၤ, လၢယံာ်တယၣ်အီၤသ့ၣ်မတၤန့ၣ် ဘၣ်ထီၣ်သ့ဒၣ်ဝဲ, နီၢ်ယံာ်တယၣ်မး ထီၣ်သ့ဘၣ်နီၤ, ဘၣ်ခးလၢ ဒ်သိးဘၣ်ထီၣ်သ့မး လၢခးလၢ drone နီၤ, တအိၣ်တပှဲၤဘၣ်ဖဲန့ၣ်န့ၣ် ဃ့ထီၣ်ဝဲ 21 သီန့ၣ် ဃ့ကီၢ်ကၠီၣ်တဲၣ်တပၤလံနီၤ, လၢအပူၤတ့ၢ်ဝဲလၢစခန်းလၢ မဲၢ်တရီခံ မဲၢ်တရီထၣ်န့ၣ် ဃ့အီၤလၢကီၢ်ကၠီၣ်တဲၣ်တပၤန့ၣ် ဖဲမဟါတနံၤလီၤနီၤ, ဒ်သိးပတဲပထံၣ်တၢ်ကစီၣ်ပာ်ဖျါအသိးန့ၣ် အဝဲဒၣ်ယိၤန့ၣ် ဆှၢခီက့ၤဝဲလၢမၠၣ်ဝတံၣ်တပၤလံမးနီၤ, အပှၤသ့ၣ် ဒုၣ်ဒါသုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ပှၤ 48 ဂၤန့ၣ် ဆှၢက့ၤဝဲလံနီၤ, ဒီးလၢနုာ်လီၤဒီးဖဲမဟါန့ၣ် 72 ဂၤန့ၣ် ကစးထီၣ်ကဆှၢထီၣ်ဝဲယၤနီၤ, အမၤတၢ်က့နမၤတဘၣ်နီၤ, အိၣ်လၢထံဆၢကီၢ်ဆၢထံခံဘ့ၣ်ကီၢ်ခံဘ့ၣ်န့ၣ် နဘၣ် ရ့သးတသ့ယမးနီၤ, ပှၤဟဲခီနူၢ်ဒီး နဘၣ်တူၢ်လိာ် နဘၣ်ဆၢက့ၤ နဆၢက့ၤဘၣ်ဒီး နမ့ၢ်မၤတၢ်တမံၤမံၤဒီး ကဲထီၣ်တၢ်ဒုးတၢ်ယၤ ဘၣ်ဒုးလိာ်သးဒီးခံမတီၢ်သၢမတီၢ်ဒုးတကဲဘၣ်န့ၣ် ကန့ၣ်အဃိန့ၣ် တနံၤတနံၤန့ၣ် တၢ်ဟဲတၢလီၤမ့ၣ်ပိၢ်န့ၣ် အိၣ်ဝဲဒၣ်အဖျၢၣ် 50 လၢ 100 ညါနီၤ, တမ့ၢ်တနံၤဘၣ်နီၤ, တဘျီလီၤနီၤ, တဲဝဲဒၣ်တဘျီန့ၣ် တၢ်မ့ၢ်ဟဲထီၣ်ယူၤကဘီယူၤန့ၣ် မ့ၢ်ဟဲယူၤထီၣ်တဘျီန့ၣ် ဟဲတၢလီၤမ့ၣ်ပိၢ်န့ၣ်ဒီး တခါတခါန့ၣ် ဗုံးလာကြဲန့ၣ်ဒီး တဘျီတဘျီန့ၣ် တခါ တၢလီၤမ့ၣ်ပိၢ်န့ၣ် အလုံး 50 ကနေ အလုံး 100 ထိ တစှၤဘၣ်နီၤ, တၢလီၤမ့ၣ်ပိၢ်န့ၣ် ဖျၢၣ် 50 တုၤလၢဖျၢၣ် 100, မ့ၢ်ဟဲယူၤဝဲလၢ jet fighter လီၤနီၤ, helicopter တမ့ၢ်ဘၣ်နီၤ, helicopter န့ၣ် ဟဲယူၤဝဲတဘူၣ်ဘၣ်လီၤ, တၢ်ကစီၣ်ပာ်ဖျါဒီး ဖၣ်ပူၣ်မ့ၢ်ဟဲယူၤဝဲတဘူၣ်ဘၣ်နီၤ, ကန့ၣ်ဖဲမဟါတနံၤ တၢလီၤမ့ၣ်ပိၢ်ဖဲ ဖဲတၢ်လီၢ်ဖဲန့ၣ် ဘၣ်ဝဲဒၣ်ဖဲထံမူထၣ်သဝီနီၤ, ပှၤသဝီဖိသံဝဲတဂၤဒီးဘၣ်ဒိဝဲဒၣ်အိၣ်စ့ၢ်ကီးန့ၣ်လီၤနီၤ. ဖဲမဟါတနံၤနာ်က့ ဖဲ စက်မှုဇုန်နီၤ, စက်မှုဇုန် ဖဲသင်္ဃန်းညီနောင်ကပၤန့ၣ်နီၤ, ဟဲတၢလီၤမ့ၣ်ပိၢ်အိၣ်ဖျဲၣ် 60 စ့ၢ်ကီးန့ၣ်လီၤနီၤ. ဒီးဒ်န့ၣ်အသိး ဒုၣ်ဒါသုးမီၤစိရိၤလၢ ဟီၣ်ခိၣ်မဲာ်ဖံးခိၣ်တပၤန့ၣ် ရှုံးဝဲတၢ်ဒုးအဃိန့ၣ်ယါ, ခဲအံၤန့ၣ် မၤဝဲလၢကလံၤတၢ်ဒုးန့ၣ် မၤဝဲလၢ လၢအသးအီၣ်သူမနီၤ, အစွမ်းကုန်နီၤ, မၤဝဲလၢအသးအီၣ်သူဒီး ခးတပျုၢ်တပျီၤကျိဖးဒိၣ်အါဂီၢ်နီၤ, ဟဲတၢလီၤမ့ၣ်ပိၢ်အါဂီၢ် မၤဝဲဒၣ်န့ၣ်လီၤနီၤ. ဖဲလါမၤရှးတလါထီၣ်လံမနီၤ, ပှၤသ့ဝဲဒၣ်စခန်းစိ အဝဲဒၣ်ပတဲမ့ၢ်ကိးန့ၣ် အိၣ်ဝဲဒၣ်လွံၢ်ဖျၢၣ်မနီၤ. ကန့ၣ်အဃိန့ၣ် စခန်းန့ၣ် စခန်းလၢအတၢ်ယ့ၢ်ကံလၢလဲကလီၤ. ခဲအံၤန့ၣ် ကအိၣ်ဝဲ 357 တဖျၢၣ်ဒီးလၢအဂုၤအဂၤနီၤ လၢမၠၣ်ဝတံၣ်ဝ့ၢ်ပူၤလီၤ. မ့ၢ်လိၣ်နၤထီၣ်သ့မ့ၢ်လဲၣ်ဒီး ကဝဲဒၣ်ကသ့န့ၢ်ဝဲခဲလၢာ် ကသ့န့ၢ်ခဲလၢာ်နီၤ. သုးက့ဃုဒီးသ့မ့ၢ်န့ၢ်က့လီၤဒီး ကလီၤဘၣ်က့ၤဝဲသုးက့နွံနီၤ. ဝဲဒၣ်သုးက့ယဲၢ်န့ၣ်စးထီၣ်လံနီၤ. ဒုၣ်ဒါသုးမီၤစိရိၤန့ၣ် ဟူးဂဲၤဘၣ်နီတပူၤလၢၤဘၣ်နီၤ, အသုးလၢဖီၣ်ဝဲသီခဲသ့ၣ်တဖၣ်ဒီး ဘၣ်တဲလၢဖီၣ်ဝဲလီၤမနီၤ. ပှၤထီၣ်ဒီးမၤလိခဲဒီး ဖဲတၢ်ပၢၢ်ဆၢတလါခံလါန့ၣ် ထီၣ်သ့ဝံၤဝံၤလၢမ့ၢ်န့ၢ်ဒီး အမ့ၢ်ဟဲထီၣ်က့ၤလၢခံဒီး အိၣ်ခိးခးလၢကျဲန့ၣ် ကိးညါဖးဒိၣ်နီၤ. တဘျီ ယကစးတဲဒီး တၢ်ကစီၣ်တဘၣ်န့ၣ်နီၤ, အိၣ်ထီၣ်က့ၤလၢ တၢ်ဒုးကစီၣ်တဘၣ်နီၤ, တၢ်ဒုးကစီၣ်ခဲလၢာ်လီၤနီၤ. ဘၣ်ဃး ကချ့ၣ်ကီၢ်တၢ်ဒုးနီၤ, တဲဝဲ မိုးမောက်မြို့နယ်နီၤ, နွယ်မလန်းကျေးရွာအနီးရှိ ခမရ 438 တပ်ရင်းနီၤ, 616 ဒုံးတပ်ရင်းတို့ကိုနီၤ KIA က တိုက်ခိုက်သိမ်းပိုက်နီၤ, ဗန်းမော်လေတပ်ကိုလည်း ရှော့တိုက်ဒုံးနဲ့ ပစ်ခတ် ခီပညီဖဲ မူမီၢ်ကီၢ်ဆၣ်ကိပူၤ နွဲၣ်မလါသဝီဂီၤထံးန့ၣ် ဒုၣ်ဒါသုးမီၤစိရိၤမ့ၢ်လၢ ခီၣ်ချ့သုးရ့ၣ် 5 အလွံၢ်သၢဃိး အသုးရ့ၣ်ဒီးဒၣ် 616 အဒုံးတပ်ယာဉ်တဒၣ် ဒုံးတပ်ယာဉ်ကျိဖးဒိၣ်မးနီၤ ဘၣ်ဒီး အသုးကရၢသ့ၣ်တဖၣ်န့ၣ် ပဝဲဒၣ် ခ့ၣ်အဲၣ်ယူၣ် ကချ့ၣ်သုးမုၢ်ဒိၣ်သ့ၣ်တဖၣ်ထီၣ်သ့န့ၢ်ဝဲနီၤ ဒီးတကးဒံးဘၣ် ဘၣ်တၢ်ခးကၠိဝဲဒၣ် ဗန်းမော်အသုးကဘီယူၤပျီနီၤ ပှၤလဲၤခးလၢ ရှော့တိုက်ဒုံး နီၤ တၢ်ကစီၣ်ပာ်ဖျါ ဝဲဒၣ်ကချ့ၣ်ကီၢ်စဲၣ်ဖဲမူမီၢ်ကီၢ်ဆၣ် နွဲၣ်မလါသဝီဂီၤထံးန့ၣ် ဒုၣ်ဒါသုးမီၤစိရိၤခီၣ်ချ့သုးရ့ၣ် ခမရ 438 အသုးရ့ၣ်ဒီး 616 အဒုံးသုးရ့ၣ်သ့ၣ်တဖၣ်န့ၣ် ဖဲမဟါမုၢ်ဟါလီၤနီၤ ခ့ၣ်အဲၣ်ယူၣ် သုးမုၢ်ဒိၣ်သ့ၣ်တဖၣ်လဲၤထီၣ်သ့န့ၢ်ဝဲဒၣ်လံန့ၣ်လီၤ. ဖဲတဂီၤညါအံၤဆၢကတီၢ်ဂီၤန့ၣ် ဖဲမူမီၢ်ကီၢ်ဆၣ်နီၤ နွဲၣ်မလါသဝီဂီၤထံး ခမရ 438 အသုးရ့ၣ် ဒီး 616 အဒုံးသုးရ့ၣ် ဒီး နီၢ်ကိၣ် အကျိဖးဒိၣ်သုးကလၢၤသ့ၣ်တဖၣ်န့ၣ် ခ့ၣ်အဲၣ်ယူၣ် သုးမုၢ်ဒိၣ်သ့ၣ်တဖၣ်အသုးပာ်ဖှိၣ်န့ၣ် လဲၤထီၣ်ရှဲလဲမၤပျီဝဲဒၣ်န့ၣ်လီၤ. ဖဲမဟါမုၢ်လီၤ 5 နၣ်ရံၣ်မံးနံး 30 ဆၢကတီၢ်န့ၣ် မ့ၢ်ဝဲဒၣ်လၢ ခမရ 438 အသုးရ့ၣ်နီၤ ဒီးဖဲတဂီၤညါအံၤ 7 နၣ်ရံၣ်ဆၢကတီၢ်လၢ 616 အသုးကလၢၤသ့ၣ်တဖၣ်န့ၣ် တၢ်ထီၣ်သ့န့ၢ်ဝဲဒၣ်ခဲလၢာ်န့ၣ် သ့ၣ်ညါဘၣ်န့ၣ်လီၤ. ဒုၣ်ဒါသုးမီၤစိရိၤ ခီၣ်ချ့သုးရ့ၣ် 438 အသုးရ့ၣ်န့ၣ်နီၤ ဒီးဝဲဒၣ် 616 အသုးရ့ၣ်သ့ၣ်တဖၣ်န့ၣ် ပှၤထီၣ်ရှဲလဲမၤပျီဝဲခဲလၢာ်လံန့ၣ်လီၤ. တကးဒံးဘၣ်လၢ ဗန်းမော်ဝ့ၢ်တကပၤ ဒုၣ်ဒါသုးမီၤစိရိၤအသုးကဘီယူၤပျီတၢ်လီၢ်တတီၤန့ၣ် ပှၤလဲၤခးကၠိဝဲဒၣ်ဒီး အဝဲ ရှော့တိုက်ဒုံး နီၤ ဖဲတနံၤညါဖဲမုၢ်ဃ့ၢ်လီၤနီၤ မုၢ်ဃ့ၢ်လီၤဒီးကဘၣ်ဖဲမုၢ်ကီၢ်ဒီးနီၤ တၢ်ခးဒီး ရှော့တိုက်ဒုံး အဃိန့ၣ် ဒုၣ်ဒါသုးမီၤစိရိၤခဲအံၤန့ၣ် တၢ်လီၤတဲာ်ဝဲဒၣ်အဃိန့ၣ် တၢ်ဟးဂူာ်အဃိန့ၣ် တၢ်ပာ်ပနီၣ်တန့ၢ်နီတမံၤဒံးဘၣ်နီၤ. ကန့ၣ်အဃိ ကချ့ၣ်သုးမုၢ်ဒိၣ်သ့ၣ်တဖၣ်န့ၣ် ဟူးဂဲၤဝဲဒၣ်မူနီၢ်လီၤနီၤ. လၢဗန်းမော် ဒုၣ်ဒါသုးမီၤစိရိၤအသုးကလၢၤတပၤန့ၣ် တၢ်ပိၢ်ထီၣ်ဝဲန့ၣ် ပှၤနၢ်ဟူဝဲမးနီၤ. ပိၢ်ထီၣ်ဖးဒိၣ်ကံယၤန့ၣ်အဃိန့ၣ် ပှၤအိၣ်ဖဲန့ၣ်သ့ၣ်တဖၣ်နာ်က့န့ၣ် ဟံၣ်ဃီသ့ၣ်တဖၣ်န့ၣ် အဝဲဒၣ် တထူၣ်ဘၣ်အသးန့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ်လၢ ကချ့ၣ်သုးမုၢ်ဒိၣ်ထီၣ်သ့န့ၢ်ဝဲဒၣ်ဒီး ဒုၣ်ဒါသုးမီၤစိရိၤဖဲတဂီၤညါအံၤနီၤ. လၢမဟါန့ၣ် စးထီၣ်ဒုးဝဲဒၣ်ဖဲတဂီၤညါန့ၢ်ဝဲဒၣ်သုးကလၢၤခံဖျၢၣ်ဒီးလံနီၤ. ယံာ်ယံာ်တၢ်လၢာ်နီၤ ဖဲအဝဲဒၣ် လဲၤစၤဃိၣ်အီၤထံသ့ၣ်တဖၣ်န့ၣ် ပှၤရှဲလဲမၤပျီဝံၤလၢကၠီလံနီၤ. မ့ၢ်ဝဲလၢတၢ်ကစီၣ်လၢမ့ၢ်ဝဲစ့ၢ်န့ၣ် မ့ၢ်ဝဲလၢတၢ်မၤအီၣ်မံၤဖးဒိၣ်တခါစ့ၢ်ကီးလီၤနီၤ. ဒီးတၢ်ကစီၣ်ယစဲးတဲဒၣ်လၢဘၣ်ဃးလၢ မဟါတနံၤဒုၣ်ဒါသုးမီၤစိရိၤတၢ်သံစရီနီၤ. ကွၢ်တကွၢ် စးထီၣ်ခီၣ်ထံးကညီကီၢ်စဲၣ်နီၤ. ဖဲတခါန့ၣ်မး မဟါတနံၤကညီကီၢ်စဲၣ်န့ၣ် တဲဝဲပာ်ဖျါလၢလမၤန့ၣ် ဟဲပာ်လီၤဝဲတၢ်စုကဝဲၤဖဲဒုၣ်ဒါသုးမီၤ သီဒၣ်မတၤလဲၣ် ကွဲးလၢ ယံာ်တယီၣ်နီၤ. ယံာ်တယီၣ်သုးကလၢၤလဲၤပာ်လီၤ စံၣ်ဃီလၢကီၢ်ကၠီၣ်တဲၣ်တပၤမး ပှၤ နဖံန့ၣ် ကွဲးဖျါ 26 ဂၤန့ၣ် တၢ်စံၣ်ဃီန့ၣ်ခံဒူၣ်န့ၣ် တဲဝဲ နယ်စပ် ချောင်းဦး ထိုင်းနိုင်ငံဘက် ထွက်ပြေး နီၤ ယံာ်တယီၣ်စခန်း စစ်သားများ ဖဲယံာ်တယီၣ်ဝဲဒၣ်န့ၣ် စံၣ်ဃီလၢကီၢ်ကၠီၣ်တဲၣ်တပၤန့ၣ် ပှၤ 26 ဂၤနီၤ. တၢ်ကစီၣ်န့ၣ် ကွဲးဖျါမးန့ၣ် 72 ဂၤမးနီၤ. ဒီးဖဲကရ့ၣ်နံၤကီၢ်စဲၣ် ဖဲဖဲကီၢ်ဆၣ်ပူၤန့ၣ် သံဝဲအဂၤ 10 နီၤ. မါတလ့ကီၢ်လၢမတရၣ်ကီၢ်ဆၣ်အပူၤန့ၣ် သံဝဲယဲၢ်ဂၤနီၤ. စကဲကီၢ်ဒိၣ်လၢစကဲကီၢ်ဆၣ်အပူၤန့ၣ် သံဝဲသၢဂၤ. စကဲကီၢ်ဒိၣ်လၢယင်းမာပင်ကီၢ်ဆၣ်အပူၤန့ၣ် သံဝဲသၢဂၤ. မကွေးကီၢ်ဒိၣ်လၢယနံၤချောင်းကီၢ်ဆၣ်အပူၤ သံဝဲခံဂၤ. ယိၤဒိၣ်ကီၢ်စဲၣ်ဖဲယွၤငါသဝီန့ၣ် သံဝဲဒၣ်ခံဂၤနီၤ. ယိၤဒိၣ်ကီၢ်စဲၣ်ဖဲလၢဆံဆဲၣ်ကီၢ်ဆၣ်အပူၤန့ၣ် လုၢ်ထီၣ်သးသမူထံကီၢ်ပှၤကလုာ်အိၣ်ဝဲလၢ PDF ဖိဘၣ်တဂၤနီၤ. စကဲကီၢ်ဒိၣ်လၢကီလ့ကီၢ်ဆၣ်အပူၤန့ၣ် လုၢ်ထီၣ်သးသမူထံကီၢ်ပှၤကလုာ်အိၣ်ဝဲလၢ PDF ဖိတပၤန့ၣ် ခံဂၤနီၤ. ဖဲမဟါန့ၣ် ဝဲဒၣ် PDF ဖိတပၤန့ၣ် လုၢ်ထီၣ်သးသမူထံကီၢ်ပှၤကလုာ်အိၣ်ဝဲသၢဂၤ. မ့မ့ၢ်လၢဒုၣ်ဒါသုးမီၤစိရိၤအတၢ်သံဒီးဃ့ၢ်ထီၣ်ကွံာ်လၢ ကီၢ်ကၠီၣ်တဲၣ်တကပၤန့ၣ် အိၣ်ဝဲဒၣ် 51 ဂၤန့ၣ်လီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤလီၤနီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လၢကီ မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.